တၢ်ကစီၣ်အဂီၢ်န့ၣ် ပကဖးသကိးလံာ်စီဆှံခံတီၤန့ၣ်လီၤ. တၢတတီၤန့ၣ်ဖျါဝဲဒၣ်ဖဲ လံာ်ယိၤၡူအဆၢဒိၣ် 24 အဆၢဖိ 14, လံာ်ယိၤၡူအဆၢဒိၣ် 24 အဆၢဖိ 14, ဒီးခဲကနံၣ်အံၤ ပျံၤယွၤ, ဒီးမၤတၢ်လၢလၢပှဲၤပှဲၤ တီတီလိၤလိၤ, ဒီးသုးကွံာ်ကစၢ်တဖၣ်လၢသုပာ်မၤအတၢ်လၢထံမိၢ်ပှၢ်ဝၣ်ဘးခီ, ဒီးလၢအဲၤကူပတူးအပူၤ, ဒီးမၤယွၤအတၢ်တက့ၢ်. ဒီးခဲကနံၣ်အံၤ ပျံၤယွၤ, ဒီးမၤတၢ်လၢလၢပှဲၤပှဲၤ တီတီလိၤလိၤ, ဒီးသုးကွံာ်ကစၢ်တဖၣ်လၢသုပာ်မၤအတၢ်လၢထံမိၢ်ပှၢ်ဝၣ်ဘးခီ, ဒီးလၢအဲၤကူပတူးအပူၤ, ဒီးမၤယွၤအတၢ်တက့ၢ်. န့ၣ်ဖျါဝဲဒၣ်ဖဲ လံာ်ခံတံၤမသ့းအဆၢဒိၣ် 4 အဆၢဖိ 7, လံာ်ခံတံၤမသ့းအဆၢဒိၣ် 4 အဆၢဖိ 7, တၢ်ဒုးလၢအဂ့ၤန့ၣ် ယဒုးလံ, တၢ်ဃ့ၢ်န့ၣ် ယဃ့ၢ်လံ, ယပၢၤဃာ်တၢ်နာ်န့ၣ်လံ. တၢ်ဒုးလၢအဂ့ၤန့ၣ် ယဒုးလံ, တၢ်ဃ့ၢ်န့ၣ် ယဃ့ၢ်လံ, ယပၢၤဃာ်တၢ်နာ်န့ၣ်လံ. ဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢ ပကဟံးန့ၢ်သကိးကစၢ်ယွၤအကလုၢ်ကထါန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢပပၢ်သရၣ် Hanson အစုပူၤ လၢအဝဲဒၣ်ကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါန့ၣ်လီၤ. အဆိန့ၣ် စံးဘျုးက့ၤကစၢ်ယွၤဘျုးအဖှိၣ် လၢဒိးန့ၢ်ဘၣ်တၢ်ခွဲးတၢ်ယာ်လၢတၢ်လီၢ်အံၤ တၢ်ဆၢကတီၢ်အံၤ, ဒ်န့ၣ်အသိးန့ၣ် စံးဘျုးဘၣ် ကၠိ ပှၤဘၣ်မူဘၣ်ဒါ လၢအသုးကျဲၤကတဲာ်ကတီၤတၢ်လၢတၢ်ဆၢကတီၢ်အံၤအဂီၢ်, လီၤလီၤဆီဆီန့ၣ် တနွံညါအံၤန့ၣ် ဒ်ပသ့ၣ်ညါအသိးလီၤ. မ့ၢ်ဝဲနွံလီၤဆီ လၢပဝဲကီၢ်ပယီၤဘျဲၣ်ထံခဝ့ၡၢၣ်ပာ်လီၤဝဲ လၢအမ့ၢ်ဝဲ တၢ်ယူးတၢ်သးအမုၢ်နံၤ အဃိန့ၣ်ဒီး တနံၤညါအံၤန့ၣ်မ့ၢ်ဒၣ် လၢတၢ်မၤလၤကပီၤအီၤ ဒီးတၢ်သ့ၣ်နီၣ်အီၤဒီး အိၣ်ဒီးတၢ်ဘူၣ်ထီၣ်ဘါထီၣ်သကိးန့ၣ်လီၤ. တၢ်ကွၢ်စိလၢပမၤတၢ် ဒ်သိးလၢတၢ်ကသ့ၣ်နီၣ်အတၢ်ဟ့ၣ်လီၤသး, ဒီးတၢ်ကသ့မၤလိန့ၢ်တၢ်လၢအီၤ, ဒီးကျဲးစၢးတၢ်ဒ်အီၤလၢအတၢ်ဟ့ၣ်လီၤသးအဖီခိၣ်, ဒီးလၢတၢ်မၤလၤကပီၤအဂီၢ်န့ၣ်လီၤ. ဒ်န့ၣ်အသိးန့ၣ် တနံၤဘၣ်တနံၤလၢတၢ်သဂၢၢ်မၤလၤကပီၤ သရၣ်ယူးတၢ်သးအမုၢ်နံၤန့ၣ် ပအိၣ်ဒီးတၢ်တိာ်ထူအခိၣ်တီသ့ၣ်တဖၣ်အသိးန့ၣ် တနံၤညါအံၤစ့ၢ်ကီးန့ၣ် အိၣ်ဝဲဒီးတၢ်တိာ်ထူလၢအစံးဝဲ တၢ်အိၣ်ဖှိၣ်လၢအအိၣ်ဂၢၢ်ဆိးကျၢၤန့ၣ်လီၤ. တၢ်အိၣ်ဖှိၣ်လၢအအိၣ်ဂၢၢ်ဆိးကျၢၤ A Stand Firm Church န့ၣ်လီၤ. မုၢ်မဆါတနံၤအံၤန့ၣ် လၢတၢ်မၤအသးဒီးကွၢ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် ဒ်သရၣ်ယူးတၢ်သးပာ်လီၤအသးဒီးမၤတ့ၢ်တၢ်လၢအဆၢကတီၢ်အသိး, ပဝဲစ့ၢ်ကီးန့ၣ် ပကျဲးစၢးမ့ၢ်တၢ်ဒ်န့ၣ်, ဒီးအိၣ်မူမၤတၢ်, မ့မ့ၢ်ဒ်န့ၣ်ဒီး တၢ်မၤနၢၤကအိၣ်လၢပဂီၢ် ခီဖျိလၢပတကဒံကဒါ အိၣ်ဂၢၢ်အိၣ်ကျၢၤသ့ဝဲအဃိန့ၣ်လီၤ. ပဝဲဘျဲၣ်ထံတၢ်အခီၣ်ထံးခီၣ်ဘိ ပသ့ၣ်ညါလီၤ. Life is mission, မ့ၢ်တၢ်မူလၢ mission အဂီၢ် ပပာ်ပသးဒ်န့ၣ်, ဒ်ပတၢ်တူၢ်လိာ်တ့ၢ်သးအသိးန့ၣ် ပကျဲးစၢးပာ်ဖျါကဲထီၣ်တ့ၢ်လံ လၢတၢ်အခီၣ်ထံး ဒီးတုၤတၢ်အကတီၢ်ခဲအံၤဒၣ်လဲာ် လၢလၢပှဲၤပှဲၤန့ၣ် ပသ့ၣ်ညါလီၤ. ပှၤတစိၤလၢၤဝဲ, ဒီးပှၤတစိၤဟဲဝဲ, ဒီးတၢ်မူလၢ mission တၢ်မၤအဂီၢ်န့ၣ် ပမၤသကိးတၢ်လီၤ. ပတကဒံကဒါဘၣ်, ပကျဲးစၢးအိၣ်ဂၢၢ်ဆိးကျၢၤ, ဒီးဟံးဖီၣ်ထီၣ်တၢ်မၤတဖၣ် လၢစိတစိဘၣ်တစိ, လၢတၢ်အကတီၢ်တကတီၢ်ဘၣ်တကတီၢ်ပူၤန့ၣ်, တုၤမုၢ်မဆါဒ်လဲၣ်န့ၣ် ပမ့ၢ်တၢ်အုၣ်သးလီၤ. ပှၤတစိၤဟ့ၣ်ဃီၤတၢ်ဂ့ၤတၢ်န့ၢ်သါသ့ၣ်တဖၣ် မ့ၢ်တၢ်အဃံအလၤလၢပဂီၢ်န့ၣ်, တၢ်အံၤန့ၣ် ပတူၢ်လိာ်ဒီးပစံးဘျုးဘၣ်က့ၤ ပှၤလၢအဒုးအိၣ်ထီၣ်တ့ၢ်တၢ် လၢတၢ်မၤတၢ်သးခုကစီၣ်လၢပဂီၢ်န့ၣ်လီၤ. ဘၣ်ဆၣ်လၢမုၢ်မဆါတနံၤညါအံၤန့ၣ် ပမ့ၢ်ကွၢ် တၢ်အိၣ်ထီၣ်အါမး ဒ်သိးလၢ ပကကဲထီၣ်တၢ်ကဒံကဒါ သုတအိၣ်ဂၢၢ်ဆိးကျၢၤဘၣ် ဒ်လၢပတၢ်မ့ၢ်တၢ်အသိးတဖၣ်န့ၣ် အိၣ်ဝဲအါမးလီၤန့ၣ် ပထံၣ်ဘၣ်ဝဲန့ၣ်လီၤ. အဃိန့ၣ်ဒီး တနံၤအံၤဒ်တၢ်တိာ်ထူစံးဝဲအသိးန့ၣ်, မ့ၢ်တၢ်လၢပကြၢးသ့ၣ်ညါ ပလီၢ်ပသးလၢပတၢ်အိၣ်ဖှိၣ်တဖၣ် လၢဘၣ်သူၣ်လီၤတ့ၢ်လံအသးလၢသူၣ်လၢသး, ဒ်သိးအသုတအိၣ်ဒီးတၢ်လီၤရဲၣ်လီၤစၢၤ, တၢ်လီၤမုၢ်လီၤမၢ်, တၢ်ဟးဂူာ်ဟးဂီၤ အသုတအိၣ်ဝဲတဂ့ၤအဂီၢ်န့ၣ်ဒီး, အဒိၣ်ကတၢၢ်န့ၣ် ဒ်ပကအိၣ်ဂၢၢ်ဆိးကျၢၤ ဒီးကဒိၣ်ထီၣ်အါထီၣ်လၢယွၤလၤကပီၤ ယွၤဘီမုၢ်အဂီၢ်န့ၣ် တၢ်အံၤန့ၣ်မ့ၢ်တၢ်လၢပကဘၣ်သ့ပာ်သူၣ်ပာ်သး ဒီးတၢ်လၢပကဘၣ်ကျဲးစၢးလဲၤတၢ်ဆူညါအလီၢ်န့ၣ်လီၤ. အဃိန့ၣ်ဒီး ဘၣ်ထွဲဒီးတနံၤအံၤ တၢ်ဟ့ၣ်တၢ်စးထီၣ်အဂီၢ်န့ၣ် ဒ်တၢ်ခိၣ်တီဟဲဝဲအသိး ဖီလာ်န့ၣ် ပမ့ၢ်ဘၣ်ကွၢ်န့ၣ် အိၣ်ဝဲ တၢ်ဂံၢ်ဟ့ၣ်ဘါအဂီၢ်အိၣ်ဝဲခံတီၤန့ၣ်လီၤ. တၢတမံၤန့ၣ် တဲဘၣ်ပှၤလၢ တၢ်တာ်တၢ်တဖၣ်လၢ တၢ်ကအိၣ်ဂၢၢ်ဆိးကျၢၤအဂီၢ်, လၢဒ်သိးတၢ်ကအိၣ်ဂၢၢ်ဆိးကျၢၤအဂီၢ်န့ၣ် ဒီးဒ်သိးပကဒံကဒါန့ၣ် တၢ်တာ်တၢ်ပှၤသ့ၣ်တဖၣ်န့ၣ် လၢပဃၢန့ၣ် ပခ့ခါအကတီၢ်န့ၣ် ပမ့ၢ်ကွၢ်န့ၣ် အိၣ်ဝဲအါမးန့ၣ်လီၤ. ပမ့ၢ်ကွၢ်က့ၤလၢတၢ်အိၣ်ဖှိၣ်လၢပျၢၤ လၢတၢ်စံၣ်စိၤတဲစိၤန့ၣ် ပထံၣ်ဘၣ်တၢ်လၢအမၤဟးဂူာ်ဟးဂီၤတၢ်, ဒီးတၢ်လၢအမၤလီၤမၢ်တၢ်စူၢ်တၢ်နာ်သ့ၣ်တဖၣ်, ပထံၣ်ဘၣ်တၢ်အံၤသ့ၣ်တဖၣ်, ဒီးဒ်န့ၣ်အသိးန့ၣ် ပှၤအိၣ်ဝဲစ့ၢ်ကီး လၢခီဖျိလၢတၢ်အိၣ်ဂၢၢ်အိၣ်ကျၢၤတ့ၢ်ဝဲလၢတၢ်နာ်, ဒီးမူတ့ၢ်ဝဲ လဲၤခီဖျိတ့ၢ်တၢ်န့ၣ်, တၢ်အံၤန့ၣ်ပထံၣ်ဘၣ်ဝဲစ့ၢ်ကီးန့ၣ်လီၤ. မ့ၢ်ဘၣ်ကွၢ်လၢတၢ်အဒိန့ၣ် ဖဲ AD 64 ဖဲဝ့ၢ်ရိမ့ၤ စီၤပၤနံရိၣ်ပၢတၢ်အဆၢကတီၢ်န့ၣ် ပှၤအိၣ်ဝဲလၢ ကူၣ်ထီၣ်တၢ်, ကူၣ်ထီၣ်တၢ်လၢတၢ်ဂ့ၢ်ကဘျံးကဘျၣ်အဖီခိၣ်, ဒ်သိးလၢကမၤဟးဂီၤ ပှၤစူၢ်က့ၤနာ်က့ၤတၢ်, ပှၤလၢအပိာ်ကစၢ်ခရံာ်ခံသ့ၣ်တဖၣ် လၢကျဲအါဘိ, ဒီးတုၤဒၣ်လဲာ်န့ၣ် အဝဲသ့ၣ် အိၣ်ဒီးတၢ်စံၣ်ညီၣ် လၢဒွဲၣ်သံဝဲလၢမ့ၣ်အူ, တၢ်အံၤန့ၣ် ပသ့ၣ်ညါအိၣ်တ့ၢ်ဝဲဒၣ်န့ၣ်လီၤ. ဒ်န့ၣ်အသိးလီၤ. ဖဲ AD 95 Domitian စီၤပၤပၢတၢ်အခါန့ၣ် အဝဲစ့ၢ်ကီးဒုးအိၣ်ထီၣ်တၢ်ဂီၤတၢ်ဖီၣ် လၢကစၢ်အသိး, ကစၢ်တဂၤအသိး, ဒီးပာ်လီၤတၢ်ကလုၢ်လၢ ပှၤထံဖိကီၢ်ဖိသ့ၣ်တဖၣ်စ့ၢ်ကီးန့ၣ် ကဘၣ်ဘါတၢ်ဝဲန့ၣ်, မ့ၢ်တဘါန့ၣ် အဝဲသ့ၣ်ကစံၣ်ညီၣ်ဝဲ, ဒီးတုၤဒၣ်လဲာ်ကမၤသံဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢပှၤခရံာ်ဖိလၢပျၢၤသ့ၣ်တဖၣ်န့ၣ် အိၣ်ဂၢၢ်အိၣ်ကျၢၤတ့ၢ်လံဝဲ ဒ်အတၢ်မ့ၢ်တၢ်ဝဲအသိး, လၢအတၢ်နာ်အပူၤ, ဒီးလၢအတၢ်နာ်အဂီၢ်န့ၣ် အဝဲသ့ၣ်ဒုးသံတ့ၢ်အသးဒၣ်လဲာ်န့ၣ် ပထံၣ်ဘၣ်ဝဲန့ၣ်လီၤ. ဘၣ်ဆၣ်လၢပဆိခဲအံၤနီၤ ပမ့ၢ်ဘၣ်ဃိထံကွၢ်က့ၤန့ၣ် တၢ်လၢပထံၣ်ဘၣ်က့ၤတၢ်အဖီခိၣ်န့ၣ် ကဲထီၣ်မးတၢ်သးအုးလၢပဂီၢ်လၢမုၢ်မဆါတနံၤအံၤ လၢပခရံာ်တၢ်အိၣ်ဖှိၣ်, တၢ်အိၣ်ဖှိၣ်ခိၣ်နၢ်တနီသ့ၣ်တဖၣ် ပထံၣ်ဘၣ်လၢ တပာ်ဒိၣ် mission အတၢ်မၤလၢၤဘၣ်, ဒီးတပာ်လုၢ်ပာ်ပှ့ၤတၢ်သူတၢ်သးခုကစီၣ်အတၢ်မၤ တၢ်အံၤသ့ၣ်တဖၣ်န့ၣ် ပထံၣ်ဘၣ်ဝဲ, ဒီးအမဲာ်ညါန့ၣ် ပထံၣ်ဘၣ်ဒီးတၢ်ကတိၤသ့ၣ်တဖၣ်အိၣ်ထီၣ်ဝဲလၢ mission ဒီးတၢ်သးခုကစီၣ်အဆိန့ၣ် လဲၣ်လံဧါ, တၢ်ကတိၤသ့ၣ်တဖၣ်န့ၣ် ဟဲအိၣ်ထီၣ်ဝဲ အဃိန့ၣ်ဒီး တၢ်န့ၣ်မ့ၢ်တၢ်သးအုးလၢစိၤဆၢကတီၢ်အံၤလၢ ပထံၣ်ဘၣ်တၢ်အဖီခိၣ်န့ၣ်လီၤ. ဒ်န့ၣ်အသိးန့ၣ် မုၢ်မဆါတနံၤညါအံၤ ပှၤလၢတနာ်ကစၢ်ယွၤ, ကစၢ်ခရံာ်, လံာ်စီဆှံ, ဒီးဆိကမိၣ်ဒ်အတၢ်နၢ်ပၢၢ်ဒၣ်ဝဲအသိး, ဒီးသိၣ်လိသီလိတၢ်, ဟ့ၣ်တၢ်သိၣ်လိသီလိ, စံးတၢတၢ်လၢအတၢ်နၢ်ပၢၢ်အကလုာ်ကလုာ်ပူၤသ့ၣ်တဖၣ်န့ၣ် အိၣ်ထီၣ်ဝဲအါမးန့ၣ် ပထံၣ်ဘၣ်ဝဲန့ၣ်လီၤ. ပမ့ၢ်ကွၢ်တၢ်မၤအသးလၢပဟံၣ်ဖိဃီပူၤစ့ၢ်ကီးန့ၣ် ကျဲလၢပတနၢ်ပၢၢ်အပူၤန့ၣ် တၢ်လၢပတသဂၢၢ်ထံၣ်ပူၤသ့ၣ်တဖၣ်န့ၣ် ပထံၣ်ဘၣ်ဝဲ အဃိန့ၣ်ဒီး ပဝဲခိၣ်နၢ်သ့ၣ်တဖၣ်စ့ၢ်ကီးန့ၣ် ပဘၣ်ဃုကျဲဒီးမၤတၢ် ဒ်သိးလၢပတကဒံကဒါတဂ့ၤဒီး ပတဆိကတီၢ်လၢပတၢ်ဖံးတၢ်မၤ လၢပတၢ်အိၣ်ဂၢၢ်အိၣ်ကျၢၤသ့ၣ်တဖၣ်အပူၤန့ၣ် တၢ်န့ၣ်စ့ၢ်ကီးန့ၣ် ဘၣ်ကျဲးစၢးမၤတၢ်စ့ၢ်ကီးန့ၣ်လီၤ. လၢပမ့ၢ်ဘၣ်ကွၢ်လၢ ကစၢ်ယွၤအတၢ်သုးတၢ်ကျဲၤတခီန့ၣ် လၢကစၢ်တခီန့ၣ် တၢ်လၢကစၢ်ယွၤန့ၣ် ဟ့ၣ်ပှၤတၢ်မၤကွၢ် တုၤပစံးဆၢလၢခီဖျိန့ၢ်ဝဲ ဒ်ကပာ်ထီၣ်ထီပှၤန့ၣ် လၢပတၢ်အိၣ်မူန့ၣ် တၢ်န့ၣ်ပကဘၣ်သ့ၣ်ညါဝဲ ပမ့ၢ်တမၤဖျိပသးလၢတၢ်ကွၢ်ဆၢၣ်မဲာ် ဒီးလၢတၢ်မၤကွၢ်သ့ၣ်တဖၣ်လၢအကတီၢ်ခဲအံၤန့ၣ် တဘျီဘၣ်တဘျီန့ၣ် တၢ်မၤကွၢ်န့ၣ် ပကထံၣ်ဘၣ်ဝဲ တုၤပလဲၤခီဖျိန့ၢ်ဝဲ တုၤပ pass ဝဲ ဒီးဒ်သိးလၢကစၢ်ယွၤကသူပှၤ ဒီးကပာ်ထီၣ်ထီပှၤအဂီၢ်န့ၣ်လီၤ. တၢ်ကတိၤတဘီစံးဝဲ Sometimes God doesn't change the situation because He wants to change us. တဘျီတခီၣ်န့ၣ် တၢ်အိၣ်သးတၢ်မၤအသးသ့ၣ်တဖၣ်န့ၣ် တမ့ၢ်လၢကစၢ်ယွၤမၤဆီတလဲက့ၤတသ့တမ့ၢ်ဘၣ်. တၢ်ဂ့ၢ်အီၤန့ၣ် ခီဖျိလၢအဲၣ်ဒိးမၤဆီတလဲပတၢ်မ့ၢ်တၢ် ဒ်လၢပတၢ်လိၣ်သ့ၣ်တဖၣ်အဖီခိၣ်အဃိသတးန့ၣ်လီၤန့ၣ် တၢ်အံၤန့ၣ် ဒုးသ့ၣ်နီၣ်ပှၤစ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်တာ်တၢ်တဖၣ်လၢတၢ်ကအိၣ်ဂၢၢ်ဆိးကျၢၤအဂီၢ်န့ၣ် လၢတစိၤဘၣ်တစိၤ ပထံၣ်ဘၣ်ဝဲ လၢပစိၤဆၢကတီၢ်ခဲအံၤစ့ၢ်ကီးန့ၣ် ပထံၣ်ဘၣ်တၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပဒိးအိၣ်လၢထဲလၢ တၢ်အံၤတဖၣ်အပူၤန့ၣ် ပကဘၣ်ကျဲးစၢး လဲၤခီဖျိတၢ် ဒီးထဲဒၣ်န့ၣ် ပကဘၣ်ပာ်ဆူၣ်ပသး ဒ်န့ၣ်အလီၢ်အိၣ်ဝဲဒၣ်န့ၣ်လီၤ. တၢ်သးဆူၣ်မ့ၢ်အိၣ်ဘၣ်န့ၣ် တၢ်တြီတဖၣ်န့ၣ် လၢတၢ်တြီအလီၢ်န့ၣ် ကဲထီၣ်တၢ်စိာ်ထီၣ်ပာ်ဆူတၢ်အသီတဖၣ် လၢတၢ်ကဒုးထံၣ်ပှၤ လၢတၢ်ပာ်ထီၣ်ထီပှၤအဂီၢ်န့ၣ်လီၤ. ဒ်န့ၣ်အသိးန့ၣ် တၢ်လၢပထံၣ်ဘၣ်တူၢ်ဘၣ်တၢ်အပူၤစ့ၢ်ကီးန့ၣ် ပတအူကဆှါဘၣ်န့ၣ် ပသ့ၣ်ညါဘၣ်ဝဲ ခီဖျိလၢ ပမိၢ်ဒိၣ်ပၢ်ဒိၣ် ပှၤလၢညါတစိၤသ့ၣ်တဖၣ်အတၢ်ဟ့ၣ်လီၤအသးအပူၤန့ၣ် တၢ်အံၤန့ၣ် ပထံၣ်ဘၣ်ဝဲဒ်န့ၣ် ဘၣ်ထွဲဒီးတၢ်ဝဲန့ၣ်န့ၣ် တၢ်အဒိဖိအိၣ်တခါစ့ၢ်ကီး လၢလံာ်တဘ့ၣ်လၢဘၣ်တၢ်ကွဲးအီၤလၢ J. Harvard Kane missionary theology လံာ်အပူၤန့ၣ်ဘၣ်နီၤ အဝဲဒၣ်ကွဲးဝဲတၢ်တခါ ပာ်ဖျါဝဲလၢပှၤအိၣ်ဝဲတဂၤ အမံၤန့ၣ်မ့ၢ်ဝဲ Charles Studd အဝဲဒၣ်န့ၣ်မ့ၢ် အတၢ်အိၣ်မူန့ၣ် အပူၤကွံာ်န့ၣ်မ့ၢ်ပှၤကဲဒိၣ်ကဲပှၢ် ပှၤအိၣ်လၢအိၣ်ပှဲၤလၢတၢ်ကိးကပၤဒဲး ဘၣ်ဆၣ်သနာ်က့န့ၣ် လၢခံန့ၣ် တၢ်စံးဝဲလၢအဝဲဒၣ်န့ၣ် ညိကွံာ်အတၢ်အိၣ်ဒီးအီၤ တၢ်လၢအကြၢးန့ၢ်ဘၣ်တၢ်သ့ၣ်တဖၣ်ခဲလၢာ် ညိကွံာ်ဝဲဒီး အဝဲဒၣ်စ့ၢ်ကီးန့ၣ် မ့ၢ်ပှၤတဂၤလၢ အလဲၤမၤတၢ်သကူးကစီၣ်လၢ China Inland လၢတရူးကီၢ် ဒ်ပသ့ၣ်ညါတ့ၢ်လၢ Hudson Taylor အဝဲသ့ၣ်လဲၤမၤတၢ်အသိးစ့ၢ်ကီးန့ၣ်လီၤ. အဃိန့ၣ်ဒီး လၢအဝဲတဂၤအတၢ်ကတိၤအဖီခိၣ်န့ၣ် ပဘၣ်ကွၢ်န့ၣ် ကစၢ်ခရံာ်လၢအဝဲဒၣ်စူၢ်က့ၤနာ်က့ၤဝဲတဂၤ လၢအဝဲဒၣ်အဂီၢ် လၢဟ့ၣ်လီၤတ့ၢ်လံအသး လၢကရၢ်နံၣ်ဒီခိၣ်အတၢ်လဲၤခီဖျိတၢ် တၢ်တူၢ်တၢ်သ့ၣ်တဖၣ် လၢတၢ်ပှ့ၤက့ၤပှၤလၢတၢ်ဒဲးဘးအဂီၢ် မ့မ့ၢ်တဲပျဲတၢ်ဒ်န့ၣ်န့ၣ် လၢအဝဲဒၣ်အဂီၢ်န့ၣ် တၢ်လၢအဝဲဒၣ်အတၢ်ဟ့ၣ်လီၤ ပစံးတၢ်အသိးမ့ၢ်နီၤ တၢ်လၢညိကွံာ်သးဟ့ၣ်လီၤသးသ့ၣ်တဖၣ်န့ၣ် တကြၢးစံးလၢ အဝဲဒၣ်န့ၣ် မ့ၢ်ပှၤလၢအညိကွံာ်သးန့ၣ်ဘၣ်. အဲၣ်ဒိးစံးတၢ်န့ၣ် တၢ်အပတီၢ်န့ၣ် မ့ၢ်ဘၣ်ထိၣ်ကွၢ်ဒီးကစၢ်ခရံာ်န့ၣ် ပဝဲဒၣ်တၢ်လၢပမၤတၢ်န့ၣ် တမ့ၢ်တၢ်မနုၤဘၣ်ဘၣ်. အဃိန့ၣ်ဒီးတၢ်အံၤပစံးတၢ်န့ၣ် ဒ်ပစံးတၢ်အသိးန့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ် လီၤအိၣ်ဖီခိၣ်န့ၣ် ပလဲၤခီဖျိတၢ် ပပှၤ လၢပျၢၤသ့ၣ်တဖၣ် လၢတၢ်မၤသးသးကူကစီၣ်လဲၤခီဖျိတ့ၢ်တၢ်န့ၣ် ပတထံၣ်လၢကအူကဆှါဘၣ်. လၢအလီၢ်န့ၣ် ပထံၣ်ဘၣ်လၢအဝဲသ့ၣ်န့ၣ် ပာ်ဖျါထီၣ်ယွၤလၤကပီၤန့ၣ်လီၤန့ၣ် တၢ်အံၤန့ၣ် မ့ၢ်တၢ်လၢပဘၣ်သ့ၣ်ညါစ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်တာ်တၢ်တဖၣ်အံၤန့ၣ် ပမ့ၢ်ဆိကမိၣ်လၢ တၢ်အဂ့ၢ်တခီန့ၣ်ဘၣ်နီၤ အိၣ်ဝဲစ့ၢ်ကီးန့ၣ်လီၤ. တၢ်တာ်တၢ်မ့ၢ်တအိၣ်န့ၣ် မ့ၢ်ဘၣ်စံးန့ၣ် တၢ်ဟ့ၣ်လီၤအသးန့ၣ် တၢ်လၢပကဟ့ၣ်လီၤအသးန့ၣ် ကဲထီၣ်တၢ်တသ့ဘၣ်. ဒ်န့ၣ်အသိးန့ၣ် တၢ်ဟ့ၣ်လီၤအသးမ့ၢ်တအိၣ်စ့ၢ်ကီးန့ၣ် တၢ်ကဲထီၣ်လိၣ်ထီၣ် တၢ်မူထီၣ်ဂဲၤထီၣ် တၢ်သူတၢ်သၣ်သ့ၣ်တဖၣ်စ့ၢ်ကီးန့ၣ် ဟဲအိၣ်ထီၣ်ဝဲတသ့ဘၣ်န့ၣ် လၢတၢ်ကွၢ်က့ၤလၢတၢ်ဂ့ၢ်တခီပၤန့ၣ် ပသ့ၣ်ညါဝဲဒၣ်န့ၣ်လီၤ. အဃိန့ၣ်ဒီး ခ့ခါအကတီၢ်အံၤ ဒ်သိးလၢ ပဝဲခရံာ်တၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ, ဒ်သိးလၢပဝဲပတၢ်မ့ၢ်တၢ်ဝဲအဖီခိၣ်န့ၣ် ဒ်သိးလၢပတအိၣ်ဂၢၢ်အိၣ်ကျၢၤတသ့အဂီၢ်န့ၣ် တၢ်တာ်တၢ်တဖၣ်အိၣ်ဝဲမးလီၤ. ဘၣ်ဆၣ်သနာ်က့န့ၣ် မ်ပကမ့ၢ်ပှၤလၢအသ့ၣ်ညါ လၢကစၢ်ယွၤအိၣ်ဒီးပှၤထီဘိ, ဒီးဒ်ပကၠိမီၤတိၢ်စံးဘၣ်ပှၤအသိးလီၤ. ယွၤအစုအိၣ်လၢပလိၤ, တၢ်တတူၢ်လဲၤမၤလိလိအသိးန့ၣ်ဒီး ပကမ့ၢ်ပှၤလၢအကွၢ်ထီၣ်တၢ်ဆူကစၢ်အအိၣ်, ဒီးတၢ်တာ်တၢ်သ့ၣ်တဖၣ်န့ၣ် ပကလဲၤခီဖျိဝဲ, ဒီးစိာ်ထီၣ်ယွၤလၤကပီၤန့ၣ် မ့ၢ်တၢ်ဟ့ၣ်ခီဟ့ၣ်နီၤတဲတခါန့ၣ်လီၤ. ဒီးတၢ်ခံမံၤတမံၤန့ၣ်စံးဝဲဒၣ် တၢ်က့ၢ်ဂီၤအပနီၣ်လၢပာ်ဖျါတၢ်အိၣ်ဂၢၢ်အိၣ်ကျၢၤ, လၢပတၢ်အိၣ်မူန့ၣ် ပအိၣ်ဂၢၢ်အိၣ်ကျၢၤဧါ ပတအိၣ်ဂၢၢ်အိၣ်ကျၢၤဧါန့ၣ် လၢပသကဲးပဝးပတၢ်မ့ၢ်တၢ်န့ၣ် ဖျါဝဲဒၣ်န့ၣ်လီၤ. အဃိန့ၣ်ဒီး လၢတၢ်ခံမံၤတမံၤအဖီခိၣ်န့ၣ် တၢ်အခိၣ်တီန့ၣ်စံးဘၣ်ပှၤလၢ တၢ်အက့ၢ်အဂီၤအပနီၣ်ဖျါလၢ တၢ်အိၣ်ဂၢၢ်အိၣ်ကျၢၤန့ၣ်အိၣ်ဝဲဒၣ်န့ၣ်လီၤ. ဒ်ခရံာ်ဖိ ခရံာ်တၢ်အိၣ်ဖှိၣ်တဖၣ်အသိးဘၣ်နီၤ, ဒ်သိးလၢတၢ်အိၣ်ဂၢၢ်အိၣ်ကျၢၤအဂီၢ်န့ၣ် အဝဲသ့ၣ်စ့ၢ်ကီးန့ၣ် ပထံၣ်ဖျါ တနီၤနီၤလၢတၢ်ကဒံကဒါအပူၤ, ဘၣ်ဆၣ်လၢတနီၤနီၤန့ၣ်စ့ၢ်ကီးန့ၣ် အိၣ်ဆူၣ်အိၣ်ဂဲၤဝဲ, ဒီးလၢအဝဲတၢ်မ့ၢ်တၢ်န့ၣ် ပထံၣ်ဘၣ်အက့ၢ်အဂီၤလၢအဂ့ၤသ့ၣ်တဖၣ်လၢပကြၢးမၤလိန့ၣ်အိၣ်ဝဲစ့ၢ်ကီးန့ၣ်လီၤ. အဃိန့ၣ်ဒီးလၢတၢ်မၤလိတၢ်အံၤအဖီခိၣ်န့ၣ် အဆိန့ၣ် သးအိၣ်ဖးဖျါလံာ်စီဆှံခံတီၤစ့ၢ်ကီးန့ၣ်လီၤ. တၢ်အံၤန့ၣ်ဖျါဖဲ လံာ်ယိၤၡူအဆၢဒိၣ် 3 အဆၢဖိ 13 စံးဝဲဒၣ်လၢ ဒီးတုၤပှၤလုၢ်တၢ်အဒိၣ်လၢအစိာ်ယွၤ ဟီၣ်ခိၣ်ဒီဘ့ၣ်အကစၢ်အတလါန့ၣ် အခီၣ်ညါသးအိၣ်ဘှံးဝဲလၢယၤဒ့ၣ်အထံပူၤလီၤ. တၢ်ကမၤအသးလၢယၤဒ့ၣ်အထံ ကဒီးတဲာ်ကွံာ်အသး, ဒီးထံလၢအဟဲလီၤလၢထးခီ, ဒီးကအိၣ်ဆၢထၢၣ်တပူၤဒၣ်လီၤ. ဒီးတုၤပှၤဂီၢ်မုၢ်ဟးထီၣ်ကွံာ်လၢအဒၢပူၤ, ဒ်သိးအကဃီဃာ်ယၤဒ့ၣ်, ဒီးပှၤလုၢ်တၢ်အဒိၣ်စိာ်တၢ်အၢၣ်လီၤအီလီၤအတလါလၢပှၤဂီၢ်မုၢ်အမဲာ်ညါန့ၣ်လီၤ. ဒီးခံတီၤတတီၤန့ၣ် ဖျါဖဲလံာ်ယိၤၡူအဆၢဒိၣ် 3 အဆၢဖိ 17 စ့ၢ်ကီးန့ၣ်လီၤ. ဒီးပှၤလုၢ်တၢ်အဒိၣ်လၢအစိာ်ယွၤအတၢ်အၢၣ်လီၤအီလီၤအတလါန့ၣ် ဆၢထၢၣ်အိၣ်ဂၢၢ်ကျၢၤလၢခိ လၢယၤဒ့ၣ်အသးကံၢ်ပူၤ, ဒီးအံၣ်စရ့လးခဲလၢာ်ခီဃာ်တၢ်လၢခိလီၤ. ဒီးပှၤဂီၢ်မုၢ်ခွါဂၤယၤဒ့ၣ်တုၤအလဲၣ်လီၤ. လံာ်စီဆှံစံးဘၣ်တၢ်အဖီခိၣ်န့ၣ် ပမ့ၢ်ကွၢ်န့ၣ် တၢ်မၤလိအလီၢ် ဒ်ပစံးတၢ်အသိးန့ၣ် တၢ်အက့ၢ်အဂီၤသ့ၣ်တဖၣ်ပထံၣ်ဘၣ်ဝဲန့ၣ်လီၤ. ဖဲအံၤန့ၣ် ပကပာ်ဖျါ တၢ်ကပာ်ဖျါတၢ်အက့ၢ်အဂီၤ ဖျါသၢမံၤန့ၣ်လီၤ. တၢတခါန့ၣ် ဖျါလၢတၢ်နာ် တၢ်နာ်အက့ၢ်အဂီၤအပနီၣ် လၢဒုးသ့ၣ်ညါပှၤလၢ တၢ်အိၣ်ဂၢၢ်အိၣ်ကျၢၤအတၢ်မ့ၢ်တၢ်န့ၣ်လီၤ. ဒ်ခဲမုၢ်ဂၤလံာ်စီဆှံစံးဘၣ်ပှၤအသိးန့ၣ် ဖဲယၤဒ့ၣ် ဖဲထံကျိယၤဒ့ၣ် လၢပှၤဂီၢ်မုၢ်သ့ၣ်တဖၣ် ကွၢ်ဆၢၣ်မဲာ်ဒီးဘၣ်လဲၤခီဖျိတၢ်န့ၣ် တၢ်အံၤန့ၣ်စ့ၢ်ကီးန့ၣ် ပစံးတၢ်သ့လၢအဝဲသ့ၣ်အဂီၢ်န့ၣ် မ့ၢ်တၢ်တာ်တၢ်တမံၤန့ၣ်လီၤ. တၢ်ဆၢကတီၢ်လၢအဝဲသ့ၣ် ကွၢ်ဆၢၣ်မဲာ်တၢ်ဒ်အံၤန့ၣ် မ့ၢ်တၢ်အကတီၢ်လၢ စီၤယိၤၡူအဝဲဒၣ် ဟံးထွဲက့ၤမူဒါလၢစီၤမိၤၡ့ လၢပာ်လီၤတ့ၢ် တၢ်သ့ၣ်တဖၣ်န့ၣ် တၢ်အကတီၢ်ဖဲန့ၣ်န့ၣ် ပထံၣ်ဘၣ်ဒ်န့ၣ်လီၤ. အဃိန့ၣ်ဒီး စီၤယိၤၡူန့ၣ် ဒ်အမ့ၢ်ကဲထီၣ်ခိၣ်နၢ်တဂၤအသိးန့ၣ် အဝဲဒၣ်န့ၣ် ဘၣ်ဃူကျဲ ဒ်သိးလၢကဆှၢပှၤဂီၢ်မုၢ်သ့ၣ်တဖၣ် ဒ်ပသ့ၣ်ညါဒၣ်ဝဲအသိးန့ၣ် ထံၣ်ဘၣ်ဝဲလၢဆှၢပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. တၢ်ခဲလၢာ်အဖီခိၣ်န့ၣ် ပသ့ၣ်ညါယွၤဆှၢတ့ၢ် ပှၤအံၣ်စရ့လးဖိသ့ၣ်တဖၣ် လၢကီၢ်အဲၤကူပတူး ဆူတၢ်ကီၢ်တၢ်စံးပာ် အဝဲသ့ၣ်အတၢ်လဲၤကျဲန့ၣ် ဘၣ်လဲၤတၢ်လၢပှၢ်မုၢ်ကနၢကျဲပူၤ, အဃိန့ၣ်ဒီး ကစၢ်ယွၤဆှၢတ့ၢ်ပှၤဂီၢ်မုၢ်သ့ၣ်တဖၣ်လၢကျဲအါဘိအပူၤ, နဲၣ်တ့ၢ်ဝဲဆှၢတ့ၢ်ဝဲ တုၤအတုၤဆူတၢ်လၢတၢ်ပှဲၤန့ၣ် ပဝဲဒၣ်န့ၣ် ပထံၣ်ပသ့ၣ်ညါဘၣ်ဝဲန့ၣ်လီၤ. ဖဲန့ၣ်န့ၣ် တၢ်လီၤဆီလၢပထံၣ်ဘၣ်န့ၣ် မ့ၢ်ဒၣ်ပှၤဂီၢ်မုၢ် ပှၤအံၣ်စရ့လးဖိသ့ၣ်တဖၣ်လီၤ. အဝဲသ့ၣ်အိၣ်ဒီးတၢ်နာ်, အိၣ်ဒီးတၢ်နာ်လီၤတံၢ်လီၤဆဲး, အိၣ်တ့ၢ်ဝဲခိၣ်နၢ်လၢအဆှၢခီဖျိဝဲအခံလီၤတံၢ်လီၤဆဲး, သ့ၣ်ညါဝဲယွၤအတၢ်နဲၣ်ကျဲလီၤတံၢ်လီၤဆဲး, ဒီးအဝဲသ့ၣ်ပိာ်တ့ၢ်ဝဲအဃိန့ၣ်ဒီး ဒ်တၢ်နာ်အိၣ်ဝဲအသိး ဒ်ဒူပိာ်ထွဲအိၣ်မူတ့ၢ်ဝဲအသိးန့ၣ် အဝဲသ့ၣ်န့ၣ် ဘၣ်ဆိၣ်ဂ့ၤဝဲ ဒိးန့ၢ်ဘၣ်တၢ်ချံတၢ်သၣ်သ့ၣ်တဖၣ် လၢကစၢ်ယွၤဆိၣ်ဂ့ၤအီၤန့ၣ် တၢ်အံၤန့ၣ်ပထံၣ်ဘၣ်ဝဲန့ၣ်လီၤ. ဒ်ပနာ်ယွၤန့ၣ် ပကဘၣ်နာ်ခိၣ်နၢ်လၢအဘၣ်တၢ်ဒိးဖှူအသးလၢယွၤ ဒ်လၢကဆှၢပှၤလၢပတၢ်ဖံးတၢ်မၤလၢပတၢ်အိၣ်မူဆူညါစ့ၢ်ကီးန့ၣ်လီၤ. တၢ်အံၤန့ၣ်မ့ၢ်တၢ်အကါဒိၣ်လၢပဝဲခရံာ်တၢ်အိၣ်ဖှိၣ်တဖၣ်အဂီၢ်မ့ၢ်ဂ့ၤ, ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ဒ်သိးလၢပကမ့ၢ်ပှၤလၢအိၣ်ဂၢၢ်အိၣ်ကျၢၤ လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်, ဒ်သိးလၢပသုတလီၤမၢ်တဂ့ၤဒီး ပကသ့လဲၤခီဖျိတၢ်အဂီၢ်န့ၣ်လီၤ. ဒ်န့ၣ်အသိးန့ၣ် တၢ်ပနီၣ်ခံခါတခါလၢအစံးဝဲဒၣ် မ့ၢ်ဝဲတၢ်ဒိကနၣ်က့ၢ်ဂီၤအပနီၣ်န့ၣ်လီၤ. ပမ့ၢ်ဘၣ်တဲထွဲဆူညါ ခဲမုၢ်ကဲဒ်တၢ်ဂ့ၢ်အသိးန့ၣ် ပှၤဂီၢ်မုၢ် ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်နာ်တၢ် ဒီးပိာ်ခိၣ်နၢ်အခံ ဒီးပိာ်ကစၢ်အခံ, တမ့ၢ်ထဲလၢနာ်တၢ်ဝံၤဒီးဝံၤဘၣ်. လၢတၢ်နာ်အဖီခိၣ်န့ၣ် အဝဲသ့ၣ်အိၣ်ဒီး ဘၣ်ဒိကနၣ်ထွဲတၢ် ဒီးဘၣ်မၤပိာ်ထွဲတၢ် ဒ်စီၤယိၤၡူအတၢ်နဲၣ်တၢ် ပထံၣ်ဘၣ်စ့ၢ်ကီးန့ၣ်လီၤ. တၢ်ဒိကနၣ်အတၢ်ဆိၣ်ဂ့ၤန့ၣ် မ့ၢ်တၢ်ဖးဒိၣ်လၢအဝဲသ့ၣ်အဂီၢ်န့ၣ်စ့ၢ်ကီးန့ၣ် လံာ်စီဆှံအုၣ်သးစ့ၢ်ကီးန့ၣ်လီၤ. တၢ်ကတိၤတဘီစံးဝဲ Obedience is an act of faith. One act of obedience is better than 100 sermons. အခီပညီန့ၣ် တၢ်ဒိကနၣ်တဘီဘိန့ၣ် ဂ့ၤန့ၢ် တၢ်ကဲဘျုးအါန့ၢ်ဒံးတၢ်သိၣ်လိ တၢ်ကစီၣ် အခါ 100 န့ၣ်လီၤ. ပမ့ၢ်အိၣ်ဒီးတၢ်ဒိကနၣ်ထဲတခါဘိန့ၣ် မ့ၢ်တၢ်ကဲဘျုးဖးဒိၣ်လီၤန့ၣ် တၢ်အံၤဒုးနၢ်ပၢၢ်ပှၤန့ၣ်လီၤ. တၢ်အံၤလၢတၢ်အိၣ်မူတၢ်အိၣ်ဝဲအကျဲအဂီၢ်န့ၣ် တၢ်ဒိကနၣ်စ့ၢ်ကီးန့ၣ် မ့ၢ်တၢ်လၢတၢ်အကါဒိၣ်တမံၤလီၤ. ညီနုၢ်လၢပတၢ်အိၣ်မူအီၤန့ၣ် ဘၣ်ထွဲဒီးတၢ်ဒိကနၣ်န့ၣ် ပသိၣ်လိညီနုၢ်ဒၣ်ထဲဖိသၣ်သ့ၣ်တဖၣ်ဘၣ်. ဘၣ်ဆၣ်သနာ်က့န့ၣ် လၢသးပှၢ်သ့ၣ်တဖၣ်အဂီၢ်န့ၣ် တၢ်သိၣ်တၢ်ဒ်န့ၣ် ပတထံၣ်ဘၣ်ကဲၣ်ဆိးဘၣ်. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်လၢယွၤတခီ လၢအပှၤဒိးဖှူအသးသ့ၣ်တဖၣ်လၢကသူဝဲအဂီၢ်န့ၣ် အဆိန့ၣ်ပထံၣ်ဘၣ်လၢအဝဲဒၣ်န့ၣ် မၤကွၢ်ဝဲလၢတၢ်ဒိကနၣ်လၢအဆိ. ပှၤဂီၢ်မုၢ်သ့ၣ်တဖၣ်န့ၣ် မံၤလဲၤခီဖျိမံန့ၢ်မးန့ၣ် ပထံၣ်ဘၣ်လၢ ယွၤစိာ်ဆှၢဒီးသူဝဲဒီးပာ်ထီၣ်ထီဝဲန့ၣ် တၢ်န့ၣ်ပထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ်ဒီး တၢ်ဒိကနၣ်စ့ၢ်ကီးန့ၣ် မ့ၢ်တၢ်အက့ၢ်အဂီၤခံမံၤတမံၤ လၢပကဘၣ်သ့ၣ်ညါဝဲ လၢပတၢ်အိၣ်ဂၢၢ်အိၣ်ကျၢၤကသ့အဂီၢ်န့ၣ်လီၤ. တၢ်အပနီၣ်သၢမံၤတမံၤမ့ၢ်ဝဲ တၢ်ဃူတၢ်ဖိးလၢတၢ်သးကဆှံဒံ, တၢ်ဃူတၢ်ဖိးလၢတၢ်သးဆှံကတုၤအပူၤ ကဘၣ်အိၣ်ဒီးပှၤန့ၣ်လီၤ. တၢ်အံၤန့ၣ်မ့ၢ်က့ၢ်ဂီၤတမံၤလၢပထံၣ်ဘၣ်လၢ ပှၤဂီၢ်မုၢ် ပှၤအံၣ်စရ့လးဖိသ့ၣ်တဖၣ် ဖဲအဝဲသ့ၣ် ခဲမုၢ်ကဲလံာ်စီဆှံပဖးဝဲအသိးန့ၣ် ခီဝဲယၤဒ့ၣ်ထံကျိ, ဖဲထံကျိထံယွၤလီၤ အိၣ်ကတီၢ်အသးအိၣ်ကတုၤအသးအခါန့ၣ် အဝဲသ့ၣ် ဘၣ်လဲၤခီဂာ်တၢ်, ဒ်ကတုၤလၢဝၤဘးခီအဂီၢ်န့ၣ် အဝဲသ့ၣ်အတၢ်လဲၤခီဂာ်န့ၣ် တမ့ၢ်တၢ်ညီဘၣ်. ပတဲတၢ်န့ၣ်ဒုး မ့ၢ်တၢ်ဒ်တၢ်ညီအသိးဘၣ်နီၤ. ဘၣ်ဆၣ်သနာ်က့န့ၣ် ပမ့ၢ်ဘၣ်ဆိကမိၣ်ကွၢ်လီၤတံၢ်လီၤဆဲးန့ၣ် တမ့ၢ်တၢ်ညီဘၣ်. အဂ့ၢ်ဒ်လဲၣ်န့ၣ် လၢတၢ်လဲၤခီဂာ်အဖီခိၣ်န့ၣ် အဝဲသ့ၣ်န့ၣ် တမ့ၢ်တၢ်လဲၤခီလၢအနီၢ်ကစၢ်ထဲအနီၢ်ကစၢ်ဘၣ်နီၤ. အဝဲသ့ၣ်ဘၣ်လၢ ဘၣ်စိာ်ထီၣ်စ့ၢ်ကီးပှၤကညီသ့ၣ်တဖၣ် တၢ်ဖိတၢ်လံၤသ့ၣ်တဖၣ် ဒီးတၢ်ပီးတၢ်လီလၢအဝဲသ့ၣ်ဘၣ်ထွဲဝဲသ့ၣ်တဖၣ် အဒိၣ်ကတၢၢ်တၢ်အရ့ဒိၣ်တခါန့ၣ် အဝဲသ့ၣ်ဘၣ်စိာ်ဝဲ ယွၤအသးမုၢ်စီဆှံအတလါ, ယွၤအတလါစီဆှံန့ၣ်လီၤ. အဃိဒီးတၢ်စိာ်တၢ်ယွၤအတလါစီဆှံန့ၣ် တမ့ၢ်တၢ်မၤလၢအဆံးဘၣ်ဘၣ်နီၤ, မ့ၢ်တၢ်မၤဖးဒိၣ် လၢတၢ်ကစိာ်တၢ်အံၤအဂီၢ်စ့ၢ်ကီးန့ၣ်နီၤ, ပှၤလုၢ်တၢ်အဒိၣ်သ့ၣ်တဖၣ် ပှၤခိၣ်ပှၤနၢ်သ့ၣ်တဖၣ် ဘၣ်သုးကျဲၤတၢ်, ပှၤတဂၤဘၣ်တဂၤန့ၣ် ကဘၣ်ဘၣ်ဒ်အံၤဒ်နုၤ, အဃိန့ၣ်ဒီးအဲၣ်ဒိးစံးတၢ်န့ၣ် အဝဲသ့ၣ်န့ၣ်နီၤ ဘၣ်မၤတၢ်ဝဲန့ၣ် ဒီးပထံၣ်ဘၣ်လၢအဝဲသ့ၣ်လဲၤခီဖျိမၤန့ၢ်တၢ်ဝဲ အဃိန့ၣ်လၢတၢ်လဲၤခီဖျိမၤန့ၢ်တၢ်လၢအဝဲသ့ၣ်အဖီခိၣ်န့ၣ်နီၤ, တၢ်လၢပမၤလိဘၣ်တၢ်န့ၣ် တၢ်လၢအဝဲသ့ၣ်မၤဝဲဒၣ်အဖီခိၣ်န့ၣ် အဝဲသ့ၣ်န့ၣ်မ့ၢ်ပှၤလၢအသ့ၣ်ညါနၢ်ပၢၢ်အတၢ်ဖံးတၢ်မၤလီၤတံၢ်လီၤဆဲး, ဒီးလၢခံတခါန့ၣ် ပသ့ၣ်ညါလၢ အဝဲသ့ၣ်န့ၣ်အိၣ်ဒီးတၢ်နၢ်ပၢၢ်လိာ်သး, အိၣ်ဒီးတၢ်ဃူတၢ်ဖိး, အိၣ်ဒီးတၢ်လၢလၢညါလိာ်သး, အဃိန့ၣ်ဒီး ပထံၣ်ဘၣ်လၢအဝဲသ့ၣ်မၤန့ၢ်ဘၣ် တၢ်မၤနၢၤ လဲၤတုၤဝဲလၢတၢ်ပညိၣ်ကွၢ်စိလၢအဝဲသ့ၣ်ကလဲၤတုၤဝဲအဂီၢ်န့ၣ်လီၤ. အဃိန့ၣ်ဒီး တၢ်အံၤန့ၣ် ပသ့ၣ်ညါလၢ တမ့ၢ်တၢ်ညီအပူၤဘၣ်. ခီဖျိအိၣ်ဒီးတၢ်ဃူတၢ်ဖိးလၢတၢ်သးကဆှံဒ်အဃိန့ၣ်ဒီး အဝဲသ့ၣ်န့ၣ် လဲၤခီဖျိမၤန့ၢ်တၢ်န့ၣ် ပသ့ၣ်ညါဘၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်လၢတၢ်အိၣ်သးဒီးပှၤခဲအံၤန့ၣ် လၢပထံကီၢ်တၢ်မၤအသးသ့ၣ်တဖၣ်အပူၤန့ၣ် ဘၣ်သ့ၣ်သ့ၣ်န့ၣ် ပဝဲဒၣ်န့ၣ် ပဟူးပဝးဝဲ လၢပတၢ်ဖံးတၢ်မၤသ့ၣ်တဖၣ် လၢပဂ့ၢ်ပကျိၤသ့ၣ်တဖၣ် ပတၢ်မ့ၢ်တၢ်သ့ၣ်တဖၣ်န့ၣ် ဆီတလဲ ဒီးဘၣ်ဃုကျဲတၢ် တဘျီဘျီတုၤဒၣ်လဲာ်န့ၣ် theology သ့ၣ်တဖၣ်စ့ၢ်ကီးန့ၣ် ကဲထီၣ်တၢ်ဆီတလဲသ့ၣ်တဖၣ်န့ၣ်အိၣ်ဝဲ တၢ်ပထံၣ်ဘၣ်ဝဲန့ၣ်လီၤ. အဃိန့ၣ်ဒီးလၢတၢ်အံၤအဖီခိၣ်န့ၣ် ပတၢ်တတုၤလၢဝၤဘးခီဒံးအဖၢမုၢ်န့ၣ် လၢပတၢ်ခီဂာ်တၢ်အံၤ တၢ်ကွၢ်ဆၢၣ်မဲာ်အံၤန့ၣ် တချုးလၢပတုၤဘၣ်ဒ်န့ၣ် မ်ပကသ့မ့ၢ်ပှၤသ့ၣ်တဖၣ်လၢ အိၣ်စံၣ်အိၣ်ကျၢၤလၢ တၢ်နာ်ယွၤ ဒီးကျဲးစၢးတၢ် အိၣ်လၢတၢ်ဃူတၢ်ဖိးလၢတၢ်သးကဆှံတုၤ တုၤလၢပတုၤလၢ တၢ်လဲၤခီဂာ်လၢဝၤဘးခီ တၢ်လၢပတထံၣ်သ့ၣ်ညါဒံး တၢ်လၢယွၤတိာ်ပာ်တၢ်လၢပဂီၢ် တုၤဝဲကသ့အဂီၢ်န့ၣ် တၢ်အံၤန့ၣ် မ့ၢ်တၢ်လၢပကြၢးမၤလိန့ၢ်ဘၣ်တၢ်န့ၣ်လီၤ. အဃိန့ၣ်ဒီး လၢတၢ်ဂ့ၢ်သၢခါအံၤအဖီခိၣ်န့ၣ် ပမ့ၢ်အိၣ်ဒီးတၢ်ပာ်သူၣ်ပာ်သး ပမ့ၢ်သ့မၤလိန့ၢ်ဘၣ်တၢ်န့ၣ် ဒ်ပစံးတၢ်အသိးန့ၣ် ပတၢ်အိၣ်မူန့ၣ် ပကသ့အိၣ်ဂၢၢ်အိၣ်ကျၢၤဝဲ ဒီးတုၤဒၣ်လဲာ်န့ၣ် ပကသ့မ့ၢ်ပှၤလၢအကဲထီၣ်တၢ်အိၣ်သးလၢယွၤအဂီၢ် ဒီးပကသ့မ့ၢ်ပှၤလၢအိၣ်မူစိာ်ကဖီထီၣ်ယွၤလၤကပီၤန့ၣ်လီၤ. အဃိန့ၣ်ဒီးလၢတၢ်ကတိၤလၢခံန့ၣ် သရၣ်ယူဒၤသၣ်အနီၢ်ကစၢ်ဒၣ်ဝဲန့ၣ် မ့ၢ်ပှၤတဂၤလၢအိၣ်ဂၢၢ်ဆိးကျၢတ့ၢ်လံလၢ အတၢ်မ့ၢ်တၢ်ဝဲအသိး, ဒ်အတၢ်အဲၣ်လီၤအီလီၤအိၣ်ဝဲအသိး, ဒ်အတၢ်သးစူၤအသိး, လၢတုၤအသးအကတၢၢ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. လၢတၢ်သးအိၣ်သးစူၤအပူၤန့ၣ် လၢအဝဲဒၣ်တၢ်ဟဲမၤတၢ်သးခုကစီၣ်လၢကီၢ်ပယီၤန့ၣ် တၢ်ကတိၤတဘီလၢအဝဲဒၣ်စံးတ့ၢ်ဝဲ ပကဖှံတၢ်လၢ ကစၢၢ်လၢာ်ကျၢၤအခိၣ်, ပကဖှံတၢ်လၢကစၢၢ်လၢာ်ကျၢၤအဖီခိၣ်, ဒီးပကူးက့ၤတၢ်လၢစံယိၣ်ကစၢၢ်အဖီခိၣ်, ဒ်အတၢ်ကတိၤ, ဒီးဒ်အတၢ်တိာ်ပာ်အိၣ်ဝဲအသိးန့ၣ်, ဒ်အတၢ်သးအိၣ်ဝဲအသိးန့ၣ် အဝဲဒၣ်ကျဲးစၢးတ့ၢ်တၢ်အဂ့ၤကတၢၢ်, တကဒံကဒါဘၣ်. တၢ်အဒိၣ်ယိာ်သ့ၣ်တဖၣ်န့ၣ် အဝဲဒၣ်မၤဖျါတ့ၢ်တၢ်, တၢ်အံၤလၢပဂီၢ်န့ၣ် အိၣ်တ့ၢ်ဝဲအါမးန့ၣ် ပထံၣ်ဘၣ်ဝဲ, ပသ့ၣ်ညါဘၣ်ဝဲ, မ့ၢ်တၢ်အိၣ်သးလၢပဂီၢ်န့ၣ်လီၤ. အဝဲဒၣ်ဒ်အတၢ်မ့ၢ်ဒၣ်ဝဲအသိးန့ၣ် အိၣ်စံၣ်အိၣ်ကျၢၤတ့ၢ်ဝဲဒီး အိၣ်ဂၢၢ်အိၣ်ကျၢၤတ့ၢ်ဝဲဒီး မၤတၢ်တုၤတၢ်အကတၢၢ် ဟ့ၣ်လီၤသးလၢာ်လၢာ်ဆ့ဆ့န့ၣ်လီၤ. ဒ်န့ၣ်အသိးန့ၣ် ပဝဲဒၣ်စ့ၢ်ကီးန့ၣ် အလီၢ်အိၣ်လၢပှၤမ့ၢ်တၢ်ဒ်န့ၣ် လၢပစိပကတီၢ်အံၤန့ၣ်လီၤ. ပမ့မ့ၢ်ပှၤလၢကျဲးစၢးတၢ်ဒ်န့ၣ်သၢပျၢန့ၣ် ပတၢ်အိၣ်မူန့ၣ် တဲတခါန့ၣ် ပကမ့ၢ်ပှၤစူၢ်က့ၤနာ်က့ၤတၢ်ကိးဂၤ လၢအိၣ်ဒီးတၢ်သး လၢတၢ်ဂ့ၢ်အဖီခိၣ် မ့ၢ်အိၣ်ဒ်လဲၣ်ဒ်လဲၣ်န့ၣ် လၢတၢ်စူၢ်တၢ်နာ်တခီန့ၣ် ပကအိၣ်မူအိၣ်ဂၢၢ် ဒီးပကသ့မ့ၢ်ပှၤလၢကဲထီၣ်တၢ်အိၣ်သးအဂ့ၤလၢပှၤလၢပဃၢၤန့ၣ်လီၤ. ဒီးခံခါတခါန့ၣ် ပှၤစိာ်တၢ်သးခုကစီၣ်သရၣ်သမါသ့ၣ်တဖၣ်စ့ၢ်ကီးန့ၣ် လၢခ့ခါတၢ်တာ်တၢ်အဖီခိၣ်န့ၣ် လၢတၢ်အိၣ်ဂၢၢ်အိၣ်ကျၢၤအပူၤန့ၣ် ပကဟ့ၣ်လီၤသး တီတုၤတၢ်အကတၢၢ်ကသ့ဝဲဒၣ်န့ၣ်လီၤ. ဒ်န့ၣ်အသိးန့ၣ် တၢ်အိၣ်ဖှိၣ်ကိးဖုဒဲးစ့ၢ်ကီး လၢတၢ်အိၣ်ဂၢၢ်အိၣ်ကျၢၤအပူၤန့ၣ် လၢတၢ်နာ်လ့ၤတူၢ်လ့ၤတီၤအဖီခိၣ်န့ၣ် ပကမ့ၢ်ပှၤလၢအယူာ်ထီၣ်ခရံာ်အနီၣ်တယာ်, ဒီးပကစိာ်မူယွၤလၤကပီၤကသ့ဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဒ်တနံၤအံၤတၢ်ဒိၣ်ထူစံးဘၣ်ပှၤအသိးန့ၣ် တၢ်အိၣ်ဖှိၣ်လၢအိၣ်ဂၢၢ်ဆိးကျၢၤဝဲ, တၢ်အံၤန့ၣ် တၢ်ကစီၣ်တၢ်ဂ့ၢ်ဟဲန့ၣ်လၢတၢ်အိၣ်ဖှိၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်ဘၣ်ကွၢ်န့ၣ် တၢ်အံၤန့ၣ်ဘၣ်ထွဲစ့ၢ်ကီးဒီး ပဝဲနီၢ်တဂၤဘၣ်တဂၤလၢပတၢ်အိၣ်မူန့ၣ် အလီၢ်အိၣ်လၢပကွၢ်သ့အိၣ်ဂၢၢ်အိၣ်ကျၢၤ, ဒီးပကွၢ်သ့ကွၢ်ဆၢၣ်မဲာ်တၢ် ဒ်တၢ်ရံးတၢ်သၢ အဝဲဒၣ် ဟဲလီၤဟ့ၣ်လီၤတ့ၢ်လံအသးလၢပဂီၢ်, ဒီးဟ့ၣ်တ့ၢ်ပှၤ တၢ်အဒိဂ့ၤတဲာ်ဘၣ်, ဒီးဒုးနဲၣ်တ့ၢ်ပှၤတၢ်ဖံးတၢ်မၤ အကျိၤအကျဲဘၣ် တၢ်ခဲလၢာ်သ့ၣ်တဖၣ်အသိးန့ၣ်, လၢပတၢ်အိၣ်မူစ့ၢ်ကီးန့ၣ် လၢတၢ်မၤလၤကပီၤအီၤ လၢတၢ်သ့ၣ်နီၣ်အတၢ်မၤဂ့ၤအဂီၢ်န့ၣ် ပကသ့မ့ၢ်ပှၤလၢအိၣ်မူမၤလိန့ၢ်ဘၣ်တၢ်လၢအီၤ, ဒီးကျဲးစၢးအိၣ်မူတၢ်အဂ့ၤကတၢၢ်န့ၣ် မ့ၢ်တၢ်ဟ့ၣ်ခီဟ့ၣ်နီၤလၢမုၢ်ဆါဒီးနၣ်ရံၣ်ခဲအံၤန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤဒုးနၢ်ပၢၢ်အါထီၣ်ပှၤလၢယွၤအကလုၢ်ကထါအါန့ၢ်အလီၢ်ဒီး ဆိၣ်ဂ့ၤသုပှၤလၢအတၢ်အိၣ်မူန့ၣ် မ့ၢ်ပတၢ်ဆၢဂ့ၤဆၢဝါ, ဒီးမ့ၢ်ပတၢ်ပာ်ဖျါတၢ်ကစီၣ်တမံၤအံၤန့ၣ်လီၤ. တၢ်ဘျုးဒိၣ်မးလီၤ.